တၢ်အိၣ်ဒုးသ့ၣ်ညါပာ်ဖျါထီၣ်က့ၤတၢ်ဂ့ၢ်လၢအကဲထီၣ်သးလၢ ကီၢ်ရ့ၣ်ဘျ့းဒဝဲၢ်ပူၤ ဆၢကတီၢ်ခဲအံၤမ့ၢ်နီၤ, အဝဲဘၣ်ဃးဒီး KTLA အတၢ်ကစီၣ်အဂ့ၢ်ကျိၤလိၤလိၤလီၤက့ၤ, ဘၣ်မနုၤအဃိလဲၣ်န့ၣ် လၢအပူၤကွံာ် ပနၢ်ဟူလၢ KTLA ဒုးအိၣ်ထီၣ်သုးကျိၤ တကျိၤကျိၤခံကျိၤဒီး ဘူၣ်ထီၣ်ဘါယွၤလၢ ကဒုးအါလၢပှၤကလုာ်အဂီၢ် ဒီးကလဲၤလၢပှၤကလုာ်အဂီၢ်နီၤ, အခဲခဲအံၤန့ၣ် ဖဲအဝဲ ဝ့ၢ်မတါဒီး ချံကၠၢ်ဘၢၣ်စၢၤဖဲန့ၣ် လဲၤခးဝဲဒၣ်အဝဲသုးရ့ၣ် 10 ပှၤန့ၣ်, သုးရ့ၣ် 10 ပှၤဘၣ်ဒိဝဲသၢဂၤ နာ်က့ဘၣ်ဒိနးလၢအဝဲကျိဘၣ်ဟုဖၢတဂၤန့ၣ် ဘၣ်ဒိနးကဲနီၤ, ဘျီဒီးမၢ ဟ့ၣ်လီၤတၢ်ကလုၢ်လၢမၢပှၤဟးထီၣ်က့ၤဖဲ ကဲသူနါကရဲ, ဘၣ်ဆၣ်သနာ်က့န့ၣ် ပှၤကနၣ်ကလုၢ်ထဲလဲၣ် တကနၣ်ကလုၢ်ထဲလဲၣ်ဒ်ဒီး အိၣ်လၢခံလီၤ. အဝဲန့ၣ် KTLA လၢကီၢ်ရ့ၣ်ဘျ့းဒဝဲၢ်မ့ၢ်နီၤ, အဝဲန့ၣ် ဒုးအိၣ်ထီၣ်သုးကျိၤဒီးတၢ်ထုကဖၣ်သ့ၣ်န့ၣ် တၢ်ဆိၣ်ဂ့ၤဆိၣ်ဝါကဘၣ်က့ၤသုခဲလၢာ်လီၤ. တၢ်ထုကဖၣ်လၢသုထုကဖၣ်သ့ၣ်တဖၣ်န့ၣ် ကဘၣ်စၢၤက့ၤသုဒီး သုကျိချံပှၤသၣ်လၢ သုပှၤကညီကလုာ်, ပပှၤကလုာ်ပှၤကညီလၢအလဲၤအိၣ်လၢကီၢ်ချၢလၢအမ့ၢ် KTLA ပှၤဆီၣ်ထွဲတၢ်ဖိသ့ၣ်တဖၣ်န့ၣ် ဆီၣ်ထွဲသုဒီးကျိၣ်စ့ဒီးသုပှ့ၤကျိချံပှၤသၣ်ဒီးလၢပှဲၤလံ. ကျိချံပှၤသၣ်ဒီးတၢ်ဆိၣ်ဂ့ၤဆိၣ်ဝါကဘၣ်သုခဲလၢာ်လီၤ. ခဲခဲအံၤန့ၣ် သုလဲၤခးပှၤညီဒ်န့ၣ်အဃိန့ၣ် ကတီၤက့ၤသုသးဒီး တၢ်ကဘၣ်ကဒါက့ၤသုလီၤ. တၢ်ကဘၣ်က့ၤသုန့ၣ် လီၤတံၢ်လံဝဲ တဲသုရှဲရှဲဖိဒီးလိၤလိၤဖိလီၤနီၤ. တုၤလၢတၢ်မ့ၢ်ဘၣ်ဒၣ်သုဒီး ကျိချံလၢ သုပှၤကလုာ်လၢကီၢ်ချၢပှ့ၤန့ၢ်သုသ့ၣ်တဖၣ်န့ၣ် အဝဲသ့ၣ်န့ၣ် တၢ်ဘျုးတၢ်ဖှိၣ်လၢအဂီၢ်ကအိၣ်လၢပှဲၤစ့ၢ်ကီးလီၤ. ကျိချံသ့ၣ်တဖၣ်န့ၣ် ယဆိကမိၣ်သး ပှၤပှ့ၤ ပှၤဆှၢန့ၢ်သုကျိၣ်စ့လၢ သုအၢၣ်လီၤလၢသုကလဲၤဒုၣ်ဒါပယီၤ, အခဲအံၤန့ၣ် ကျဲဝဲန့ၣ် ပှၤပံးအီၤလံ ဘၣ်မနုၤဃိပံးန့ၣ် ပှၤပံးအီၤခီဖျိလၢပှၤတဲလီၤလၢ တၢ်ဒုၣ်ဒါသ့ၣ်တၢ်လ့ၣ်လိၤလဲၤထီၣ်သ့ၣ်န့ၣ် တၢ်ပံးကျဲခဲလၢာ်လီၤ. ကျဲလၢသုလဲၤခးပှၤညီန့ၣ် အဃိသတးန့ၣ် သုပံးအီၤဒီး သုဃုပှၤတၢ်ကမၣ်, ပှၤပံးအီၤဒီးသုလဲၤခးပှၤညီ, သုတၢ်န့ၣ် သုဂ့ၤခဲလၢာ်လီၤမ့ၢ်နီၤ, သုမၤတၢ်တမံၤဂ့ၤတမံၤဂ့ၤန့ၣ် သုထံၣ်လၢသုတၢ်ဘၣ်ခဲလၢာ်လီၤ. အဃိသတးန့ၣ် အခဲန့ၣ် ကတီၤက့ၤသုသးဒီးပလီၢ်သုသးဝံၤလီၤ. သုမ့ၢ်ထံၣ်သ့ၣ်ညါလီၤ သုမ့ၢ်ပာ်လီၤသုသးလၢ သုဖီၣ်တၢ်စုကဝဲၤဒီးသုမၢဒီး သုဘူၣ်တၢ်ဒီးဂ့ၤလီၤ တဘၣ်တၢ်နီတမံၤဘၣ်. လၢန့ၣ်တရၢဒီး ဆှၢကျိချံပှၤသၣ်ဒီးကမၤမ့ၢ်အါကဲး သုပှၤကလုာ်ဒ်သိးသိးလီၤ. အဝဲကဲတၢ်သးခုလၢပဂီၢ်ဖးဒိၣ်လီၤတမ့ၢ်ယါနီၤ. သုမ့ၢ်သးခုဒီး ပကသးခုသကိးလီၤ တဘၣ်နီတမံၤဘၣ်. ပတဲသုလံဒီး သုပမ့ၢ်မၤအံၤန့ၣ် ကကဲထီၣ်ဒုၣ်ဒါတၢ်ဂံၢ်တၢ်ဘါ ဒုၣ်ဒါတၢ် အတၢ်ဂံၢ်တၢ်ဘါတခါမ့ၢ်နီၤ. ပတဲသုဝံၤလံနာ်က့န့ၣ် လီၤဂာ်ဝဲဒ်သိး အဝဲ ကီၢ်လၤဖိန့ၣ် ကနၣ်ဝဲနာ်က့တၢ်တလိၤဘၣ်ဘၣ်. အဃိန့ၣ် အဲၣ်ဒိးဝဲဒၣ်လၢကညီဖိသ့ၣ်တဖၣ်န့ၣ် ကသူၣ်ဖှံသးညီသကိးလၢ ကညီဖိကဒဲကဒဲခးလိာ်သး, ပယီၤမ့ၢ်သးခုန့ၣ် အဝဲသ့ၣ်သုကသးခုထွဲ အဃိန့ၣ်မၤစါခီနီၤ. တၢ်လၢသုးရ့ၣ် 10 တၢ်လီၢ်ဟီၣ်ကဝီၤဖဲ ကဲသူနၢ်သ့ၣ်န့ၣ် ပယီၤဟဲခးဝံၤတဝီလံ အခဲန့ၣ် ကီၢ်လၤဖိပှၤဟဲခးလီၤလံ. အဃိန့ၣ် ကီၢ်လၤဖိယအဲၣ်ဒိးတဲနၤဒ်နီၤ အဝဲနမ့ၢ်သုးခိၣ်သူနၢ်တဂၤဒီး တၢ်ဃုထၢနၤဒီးဖးဂ့ၤညါမ့ၢ် အခဲယကတဲနၤလိၤလိၤလီၤ တၢ်လၢနၤန့ၣ်မ့ၢ် သုးခိၣ်နၢၤဒါဃုထၢဘၣ်နၤလၢ အဝဲခိၣ်နၢ်ဖးဒိၣ်တဂၤဖဲသုးရ့ၣ်ကီၢ်ရ့ၣ်ဘျ့းဒဝဲၢ်ပူၤန့ၣ် ကမၣ်ဖးဒိၣ်ညါ, ယတဲနၤတၢ်ကတိၤရှဲရှဲဖိလီၤ. နတၢ်တီခိၣ်ရိၣ်မဲဖဲန့ၣ်ဒီး သုးခိၣ် ဘၣ်ထဲလဲၣ်တဘၣ်ထဲလဲၣ်လံတသ့ၣ်ညါဘၣ် နာ်က့သုးခိၣ်နၢၤဒါဒီး အတၢ်ကမၣ်ဖးဒိၣ်ညါလၢအဃုထၢဘၣ်နၤန့ၣ် မုၢ်တနံၤန့ၣ် နကဘၣ်ယီၢ်ကဒါက့ၤ အဝဲအကီၢ် ယမ့ၢ်တနာ်ဘၣ်န့ၣ် နကဘၣ်ဒုးမဲာ်ဆှးကဒါက့ၤ အဝဲသုးခိၣ်နၢၤဒါမ့ၢ်တနာ်ဘၣ်န့ၣ် နခိးကွၢ်စၢ်ကွၢ်နၤန့ၣ် တယံာ်ဘၣ်န့ၣ် နခိးကွၢ် ဘၣ်မနုၤဃိလဲၣ်န့ၣ် နတၢ်ဟူးတၢ်ဂဲၤန့ၣ် ထဲလီၤလၢလဲၤလၢ အဝဲ ကုၢ်ချၢလၢလဲၣ်လီၤ. နကတီၤထီၣ်သးဒီးသုးကျိၤတဘိဘိခံဘိဘိဒီး နဃ့ဘါထုကဖၣ်တၢ်ဘူၣ်ထီၣ်ဘါယွၤ ကိးထီၣ်ကစၢ်ယွၤမံၤဝံၤ လဲၤခးလၢနပှၤကလုာ်ဒီး ယဆိကမိၣ်ဒီး တၢ်ဆိၣ်ဂ့ၤဒ်ကလူၤနၤဖးအါမးလၢခံဒ်, တၢ်ဆိၣ်ဂ့ၤကလူၤနၤသပှၢ်ပှၢ်လီၤ. တၢ်ဆိၣ်ဂ့ၤမ့ၢ်လူၤနၤဒီး နတလိၣ်ကတၢထီၣ်လၢ social media ပူၤလၢၤဘၣ်. ဘၣ်မနုၤဃိလဲၣ် နလဲၤခးပှၤကညီ, နလဲၤစးထီၣ်ဃုပှၤတၢ်ကမဲာ်, ဒီးနပှၤဖိလၢအိၣ်ဖဲန့ၣ် ဒးဘီန့ၣ် လဲၤခးပှၤဖိသၣ်န့ၣ် ဘၣ်ဒိသၢဂၤ, အဝဲန့ၣ် နကလဲၤခးလၢဒုၣ်ဒါဂီၢ် နလဲၤခးလၢ ပှၤကညီဖိ, ယတဲသုဝံၤလံ သုမၤအါထီၣ်သုဟီၣ်ကဝီၤန့ၣ် သုအဲၣ်ဒိးမၤအါဟီၣ်ကဝီၤလီၤ. တၢ်ဝဲန့ၣ် သုမၢလၢပှၤဃ့ ပှၤသးကလဲၤဃ့လဲၣ်, ကဲသူနၢ်ကြၢးပှၤအိၣ်လၢပျၢၤလၢဖးယံာ်လံ, နဟဲထီၣ်ခဲမး နကမၢပှၤသုးသးဒီး ဒီးနတၢ်နကလုၢ်ဝဲန့ၣ်မ့ၢ်ဆူၣ်ဒ်သိး အဝဲစီၤပၤစီၤၡလိၤမိၤသ့ၣ် စီၤပၤစီၤဒၤဝံးသ့ၣ်ဒီးဂ့ၤလီၤမးနီၤ, မၤတဘီ, ယတဲ ယတတဲအါဘၣ် ယကတဲစးဒံစးဘီလီၤ. ဘၣ်မနုၤဃိလဲၣ် တၢ်ဝဲတမ့ၢ်လီၢ်လၢၤဘၣ်မးနီၤ. အဃိန့ၣ် သုဃုထီၣ်တၢ်ကမဲာ် ဒီးအခဲတၢ်ကမဲာ်ကဃုကဒါက့ၤသုလီၤ. ဒီးတၢ်ကလူၤကဒါသုလီၤ. ကတီၤသုသးဒီးဝံၤလီၤ. တလိၣ်လၢၤလၢအဝဲ တလိၣ်လၢၤလၢဒုၣ်ဒါပယီၤ ကဘၣ်လဲၤခးသုလၢၤဘၣ်. ဒုၣ်ဒါပယီၤန့ၣ် အိၣ်လၢသုကျါပူၤန့ၣ် ပသ့ၣ်ညါလံ. ပတဲသုလၢဒုၣ်ဒါပယီၤအိၣ်လၢသုကျါပူၤဒီးသုကနၣ်တမုာ်ဘၣ်. သုပာ်ဘၢဖဲန့ၣ် ပဲာ်ဘၢဖဲန့ၣ် ပာ်ခူသူၣ်ဖဲန့ၣ် မုၢ်တနံၤမး တၢ်မ့ၢ်ဘီးကဒါသုကိးဘီဒီး သု သးကခုဒိၣ်ထီၣ်န့ၣ်နီၤ. ဝဲပတဲလီၤပတဲလီၤ တၢ်သုမၤယဲန့ၣ်ဒီးပတဲယဲန့ၣ်လီၤ. သုကမၤပှၤကဲလၢဒီး တဘၣ်တၢ်နီတမံၤဘၣ်မး. အဝဲ သုမ့ၢ်ဘါထုကဖၣ်လၢသုကကူၣ်အဂ့ၢ် ပတ့တၢ်က့အံၤမ့ၢ်ဂ့ၤ, သုကဒုးအိၣ်ထီၣ်သုးကျိၤ သုကဘါထုကဖၣ်တၢ် သုကဃ့ထီၣ်တၢ်လၢကစၢ်ယွၤဒီး သုကလဲၤခးက့ၤသုပှၤကလုာ်ယဲန့ၣ်မ့ၢ်ဂ့ၤန့ၣ် တၢ်ဆိၣ်ဂ့ၤဆိၣ်ဝါန့ၣ် ဘၣ်သုတၢ်တၢ်လီၤ. တၢ်ဆိၣ်ဂ့ၤဆိၣ်ဝါန့ၣ် ကလူၤသုလၢလၢပှဲၤပှဲၤလီၤ လီၤလူလီၤဘျၢလီၤ. တၢ်ဘျုးကိးဂၤဒဲးလီၤ.